ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါသုဘၣ်ဃး တၢ်ကစီၣ်ဖိခံယုၢ်မးနီၤ. တၢ်ကစီၣ်တခါတၢ်ကွဲးလၢပယီၤကျိာ်ဒီး ပက့ၤကွဲးကျိာ်တံၢ်က့ၤလၢကညီကျိာ်န့ၣ်လီၤနီၤ. တၢ်ကစီၣ်တခါဘၣ်ဃးလၢကီၢ်ကၠီၣ်တဲၣ်နီၤ တၢ်ဘၣ်ယိၣ်ဘၣ်ဘှီနီၤ လၢသုးမုၢ်ဒိၣ်ကဟံးန့ၢ်က့ၤဝဲဒၣ်တၢ်စိတၢ်ကမီၤမ့ၢ်ဂ့ၤနီၤ ဘျီၣ်ဒိၣ်သ့ၣ်တဖၣ်နီၤ သုတအိၣ်ထီၣ်လၢၤတဂ့ၤအဂီၢ် အဝဲသ့ၣ်ဂုာ်ကျဲးစၢး တဲသကိးဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. အဃိန့ၣ် ခဲအံၤပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ဒ်သိးသုတဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤဘၣ်အဂီၢ် ကီၢ်ကၠီၣ်တဲၣ်ပှၤမၤထံရူၢ်ကီၢ်သဲးသ့ၣ်တဖၣ် ဃ့ထီၣ်ဝဲဒ်သိး တၢ်ကမၤလီၤမၢ်ကွံာ်ဝဲဒၣ်ဘျီၣ်ဒိၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ပူၤ တၢ်ဘၣ်ယိၣ်အိၣ်ထီၣ်ဝဲလၢ သုကဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤ မ့မ့ၢ်လၢသုးမုၢ်ဒိၣ်တခီ စံးဝဲဒၣ်လၢကဒီသဒၢဝဲထံကီၢ်ဒီး democracy ခွဲးယာ်န့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ဒ်သိးသုတဟံးန့ၢ်ဆူၣ်တၢ်စိတၢ်ကမီၤဘၣ်အဂီၢ် ကီၢ်ကၠီၣ်တဲၣ်ပှၤမၤထံရူၢ်ကီၢ်သဲးသ့ၣ်တဖၣ် ဃ့ထီၣ်ဝဲဒ်သိး တၢ်ကမၤလီၤမၢ်ကွံာ်ဝဲဒၣ်ဘျီၣ်ဒိၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ခဲမိၣ်တယၢ်ကိတိာ်ခိၣ်ကျၢၢ်လီၢ်လံၤ ဟူစဲးဒီးကီၢ်ကၠီၣ်တဲၣ်ကိတိာ်ခိၣ် တဲသကိးတၢ် တၢ်ကလုၢ်ဟးထီၣ်ဝဲဒၣ်လၢတၢ်ချၢဝံၤအလီၢ်ခံ ထံလီၢ်ကီၢ်ပူၤတၢ်သဘံၣ်သဘုၣ်အိၣ်အါထီၣ်ဝဲအဃိ ကၠီၣ်တဲၣ်ပှၤဟူးဂဲၤထံရူၢ်ကီၢ်သဲးသ့ၣ်တဖၣ် ဃ့ထီၣ်ဝဲ ကိတိာ်ခိၣ် ပ့ထိတဲစ့ နၢ်ဝူလၢ ကမၤလီၤမၢ်ကွံာ်ဝဲ ထံကီၢ်ဘျီၣ်ဒိၣ်အဂ့ၢ် ကၠီၣ်တဲၣ်တၢ်ကစီၣ်သန့တနီၤပာ်ဖျါထီၣ်ဝဲဒၣ်န့ၣ်လီၤ. ဖဲလါယူၤ 19 သီ ကမျၢၢ်ပၣ်တံၣ်ခိၣ် တဲလီၤဝဲဒၣ်ဖဲဘျီၣ်ဒိၣ်အဆၢကတီၢ် တဲဘၣ်ထွဲဝဲဒီး တၢ်ကလုၢ်ဟးထီၣ်လၢတၢ်ချၢတၢ်ဂ့ၢ် လၢပဒိၣ်ပာ်ဖှိၣ်အပူၤခိၣ်နၢ်တနီၤ ဟးထီၣ်ဝဲအဃိ တယံာ်လၢၤဘၣ်ထံကီၢ်တၢ်အိၣ်သးတဂ့ၤဝဲအဃိ ဒ်သိးသုတဟံးန့ၢ်ကွံာ်ဝဲဒၣ်တၢ်စိတၢ်ကမီၤတဂ့ၤအဂီၢ် ကြၢးလၢတၢ်ကမၤလီၤမၢ်ကွံာ်ဝဲ ထံကီၢ်ဘျီၣ်ဒိၣ်အဂ့ၢ်စံးဝဲဒၣ်န့ၣ်လီၤ. အဝဲစံးဝဲလၢကိတိာ်ခိၣ်ကျၢၢ် မၤလီၤမၢ်ကွံာ်ဝဲဘျီၣ်ဒိၣ်မ့ၢ်ဝံၤ ကဟ့ၣ်လီၤထံကီၢ်တၢ်စိတၢ်ကမီၤလၢကမျၢၢ်အအိၣ်န့ၣ်မ့ၢ်ဝဲတၢ်လၢအကြၢးအဘၣ်လီၤအဂ့ၢ် ကမျၢၢ်ပၣ်တံၣ်ခိၣ်စံးဝဲဒၣ်န့ၣ်လီၤ. အဝဲစံးစ့ၢ်ကီးဝဲလၢ ကိတိာ်ခိၣ်ကျၢၢ်အံၤ အပူၤကွံာ် 2 နံၣ်အတီၢ်ပူၤ တၢ်အၢၣ်လီၤလၢအၢၣ်လီၤပာ်ဝဲသ့ၣ်တဖၣ် မၤလၢပှဲၤဝဲတန့ၢ်ဘၣ်. ဘၣ်ဃးဒီးကမျၢၢ်အကျါမုၢ်ကျိၤဝဲၤကွာ်တၢ်ဃံးတၢ်စ့သ့ၣ်တဖၣ်စ့ၢ်ကီး ဘှါစဲဝဲတန့ၢ်ဘၣ်. လၢန့ၣ်အဃိ ကၠီၣ်တဲၣ်ထံရူၢ်ကီၢ်သဲးတၢ်ဂ့ၢ်ကီ ကဘၣ်ဂီၢ်ကွံာ်ဝဲအဂီၢ် ကျဲအိၣ်ဝဲဒၣ်ခံဘိလၢ ကဘၣ်မၤဝဲတၢ်ဃုထၢ မ့တမ့ၢ်ကိတိာ်ခိၣ် ကဘၣ်ဟးထီၣ်ကွံာ်ဝဲဒၣ်လၢအလီၢ်အလၤန့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ပူၤ တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢ သုကဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤ မ့မ့ၢ်လၢသုးမုၢ်ဒိၣ်တခီစံးဝဲဒၣ်လၢ ကဒီသဒၢဝဲထံကီၢ်ဒီး democracy ခွဲးယာ်န့ၣ်လီၤ. ခီဖျိကီၢ်ကၠီၣ်တဲၣ်အပူၤ ထံရူၢ်ကီၢ်သဲးတၢ်ဂ့ၢ်ကီအိၣ်ထီၣ်အဃိ ပှၤအါဂၤသူၣ်ကိၢ်သးဂီၤဝဲဒၣ်လၢ သုကဟံးန့ၢ်ဝဲဒၣ်တၢ်စိတၢ်ကမီၤဒီး မ့မ့ၢ်လၢသုးမုၢ်ဒိၣ်တကပၤစံးဝဲဒၣ်လၢ ကဂၢၤဃာ်ဝဲ democracy ခွဲးယာ်ဒီး ထံကီၢ်တၢ်စိတၢ်ကမီၤန့ၣ်လီၤ. လၢတၢ်န့ၣ်အဃိ ဃ့ထီၣ်ဝဲကမျၢၢ်ဒ်သိး ကအိၣ်ဃူအိၣ်ဖိးဝဲအဂီၢ်န့ၣ်လီၤ. ကီၢ်ကၠီၣ်တဲၣ်ကိတိာ်ခိၣ်ဒီး ခဲမိၣ်တယၢ်ကိတိာ်ခိၣ်လီၢ်လံၤ တဲသကိးတၢ်ကလုၢ်သ့ၣ်တဖၣ်ဟးထီၣ်လၢတၢ်ချၢအဃိ ကီၢ်ကၠီၣ်တဲၣ်ပဒိၣ်ပာ်ဖှိၣ်အပူၤ တၢ်ဖ့ၣ်ဆၢအိၣ်ထီၣ်ဝဲဒီး ခိၣ်နၢ်တနီၤဟးထီၣ်ကွံာ်ဝဲဒၣ်လၢပဒိၣ်အလီၢ်အလၤန့ၣ်လီၤ. လၢတၢ်န့ၣ်အဃိ ခိၣ်နၢ်တနီၤဃ့ထီၣ်ဝဲလၢ ကိတိာ်ခိၣ်ကျၢၢ်ကမၤဝဲတၢ်ဃုထၢ မ့တမ့ၢ်ကဘၣ်ဟးထီၣ်ကွံာ်ဝဲဒၣ်လၢအလီၢ်အလၤန့ၣ်လီၤ. မ့မ့ၢ်လၢကီၢ်ကၠီၣ်တဲၣ်သုးမုၢ်ဒိၣ်ပှၤကတိၤတၢ်ပၢသုးခိၣ်ကျၢၢ် ဝဲၣ်ထဲဆူၣ်ဘၣ်ရံးတခီစံးဝဲဒၣ်လၢ သုးမုၢ်ဒိၣ်သုးရိၣ်မဲခိၣ်ကျၢၢ်န့ၣ် သူၣ်ကိၢ်သးဂီၤဝဲဒၣ်လၢတကီၢ်ခါကီၢ်ကၠီၣ်တဲၣ်ထံရူၢ်ကီၢ်သဲးတၢ်အိၣ်သးန့ၣ်လီၤ. ဒီးစံးစ့ၢ်ကီးဝဲဒၣ်လၢ ကီၢ်ကၠီၣ်တဲၣ်သုးမုၢ်ဒိၣ်အံၤ ကဟုကယာ်ဝဲ democracy ဒီး ဟးကဲစ့ၢ်ကီးဝဲ ကၠီၣ်တဲၣ်စီၤပၤအဃိ တမၤနၢ်ဆူၣ်တၢ်ဘၣ်န့ၣ်လီၤ. တၢ်လၢအရ့ဒိၣ်ကတၢၢ်န့ၣ်မ့ၢ်ဝဲ ထံဖိကီၢ်ဖိတၢ်ဃူတၢ်ဖိးလီၤအဂ့ၢ် ကီၢ်ကၠီၣ်တဲၣ်သုးမုၢ်ဒိၣ်စံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်အပူၤ သုးဟံးန့ၢ်တၢ်စိတၢ်ကမီၤအိၣ်ဝဲ အဘျီတဖၣ်အဘျီဒီး ကတီၢ်အခါခဲအံၤ တၢ်ကစီၣ်ဟူထီၣ်သါလီၤဝဲဒၣ်လၢ သုကဟံးန့ၢ်ဝဲဒၣ်တၢ်စိတၢ်ကမီၤန့ၣ်လီၤ. စးထီၣ်ဖဲ 1942 နံၣ်အတီၢ်ပူၤ ကီၢ်ကၠီၣ်တဲၣ်စးထီၣ်ထုးလီၤစှၤဝဲစီၤပၤတၢ်စိတၢ်ကမီၤဝံၤအလီၢ်ခံ သုးမုၢ်ဒိၣ်အံၤ ကဲထီၣ်ဝဲကရၢတဖုလၢ အစိကမီၤဒိၣ်ဝဲဒၣ်လၢထံရူၢ်ကီၢ်သဲးတကပၤဒီး ပှၤလၢထံရူၢ်ကီၢ်သဲးသ့ၣ်တဖၣ်ဘၣ်ပျံၤဝဲ သုးမုၢ်ဒိၣ်အိၣ်စ့ၢ်ကီးဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.